အံၤမး ယဆိကမိၣ်သးန့ၣ် ယတတဲတၢ်ဘၣ်ဒီး ယကွၢ်ကွၢ်ဒီး ဘၣ်ဒီးပှၤဒွဲၣ်အမိၢ်သးသ့ၣ်ညါဝဲဖးဧါနီၤ. ဘၣ်ဂၤန့ၣ်ဟဲကးယၤ နကအိၣ်ဃူဖဲလဲၣ်ပာ်လဲၣ် တဲဝဲ တၢ်ဒုးဖးဒိၣ်သၢဘျီတဘျီကကဲထီၣ်လီၤ တဲဝဲဒၣ်. တၢ်ဒုးဖးဒိၣ်ကကဲထီၣ်လၢ KTLA ဒီး KNU KNLA တဲဝဲဒၣ်အဃိန့ၣ် နကအိၣ်ဃူဖဲလဲၣ်ပာ်လဲၣ် ဟဲကးဝဲဒၣ်. ဘၣ်ဂၤန့ၣ် ဟဲကးပၠးဘၣ်တကးဘၣ်န့ၣ် ဟဲကိးပၠးဒီး နၤအံၤနမၤသကိးဒီး ဝဲ Facebook နကဲဝဲ Facebook ထွံၣ် ပကနၣ်ကနၣ်ကနၣ်ဒီးမ့ၢ်ယၤတဂၤ ယလဲၤကဲထီၣ်ဒီးပှၤထွံၣ်ဆံၣ်လဲၣ်နီၤ. ပှၤလၢဟဲကိးတၢ်တဒူၣ်ဒီး မ့ၢ်အမ့မ့ၢ်ပိာ်ခွါဒီး မ့ၢ်အဒံၣ်ချံသိၣ်ဧါ, တၢ်မ့မ့ၢ်ပိာ်မုၣ်ဒီး မ့ၢ်အတၢ်တဘ့ၣ်န့ၣ်တအိၣ်ဘၣ်ဟီဧါ. လၢအ Facebook အ Facebook ဒီး ပာ်လီၤဂီၤဒီးတဘူၣ်, အိၣ်ဒီးဟဲမီၤတၢ် အဝဲအဃိန့ၣ်နီၤ ယကတဲသု KTLA အီၤဒီးယပှၤကညီဖိလီၤ, KNU အီၤဒီးယပှၤကညီဖိလီၤ. မ့ၢ်လိၣ်ဘၣ်တၢ်မၤစၢၤမ့ၢ်ဃ့အီၤဒီး ယမၤစၢၤခံကပၤလၢာ်လီၤ. အဃိန့ၣ် ယတအိၣ်ဃူနီတကပၤဘၣ်. မ့ၢ်မၢယအဲၣ်ဒိး မ့ၢ်မၢလၢယကဘၣ်အိၣ်ဃူတကပၤအီၤဒီး ဟဲဟ့ၣ်ယၤစ့ဒီး, မ့ၢ်န့ၢ်အီၣ်ဘၣ်လါလဲ မ့ၢ်ဟဲဟ့ၣ်ယၤစ့အီၤဒီး ယကအိၣ်ဃူဒၣ်ဝဲ, ဟဲပှၤမ့ၢ်ဆိၣ်ယၤကဆိၣ်ဒၣ်ဝဲ. အအံၤဒီး တမၤနီတမံၤ, အိၣ်ဒီးဟဲဆိၣ်, ပှၤဆိၣ်တၢ်တဖၣ်န့ၣ် အဟဲပာ်လီၤဝဲအ Facebook အမဲာ်သၣ်ဂီၤတဘျီဝဲန့ၣ်, သုမ့ၢ်ဘူၣ်ဒၣ်န့ၣ် မၤသးသးဒ်သိးဒီး ဘူၣ်ဒၣ်လိၤလိၤဘၣ်လိၤလိၤ ဟဲသံကွၢ်ဒၣ်အၢ နအိၣ်လၢဝဲ Facebook အဝဲဒၣ်န့ၣ်အဖှဲး, နဟးတဲဒၣ်တၢ်လီၤမုၢ်လီၤဖး, မ့ၢ်သုနၢ်ဟူယတဲတၢ်လီၤမုၢ်လီၤဖးဘျီဘျီယၤ ဘၣ်ဒီးယကဘၣ်ကဲဝဲ Facebook ထွံၣ် နကွၢ်ဝဲယမဲာ်သၣ်လီၤဂာ်ထွံၣ်မိၢ်ဖးဆါညါ, ဘၣ် support ဘၣ် support ဘၣ် support ယွၤတဲလဲၣ် Teleflower လီၤတံၢ်လံ နဘၣ်ဒီးဘၣ် support နၤလဲၣ် ဆိကမိၣ်, တၢ်ဘၣ်မၤထီၣ်ပှၤမုၣ်ကွၢ်ကရၢတကရၢလၢသုတၢ်အံၤ ဘၣ်မၤထီၣ်ပှၤမုၣ်ကွၢ်ကရၢတကရၢ သုတၢ်အံၤဘၣ်ဒီး ယဆိကမိၣ် ဘၣ်မၤဒီးပှၤဖုကွၢ်ကရၢ သုးကရၢဒိၣ်အံၤ အ့ၣ်လီၤဝါလီၤသးမၤတဘ့ၣ်လဲၣ်, ကဘၣ်မ့ၢ် you stay with ကျိၣ်ဝါ ကဘၣ်မ့ၢ်ဝဲယဲန့ၣ် မုၢ်ဝါဝါတဝါဝါလၢအီၤဒီး ပှၤဆိကမိၣ်သးဂဲၤဆၢထၢၣ်ဒ်အီၤ, ကဘၣ်လဲၤဖံးလဲၤမၤ ကဘၣ်လဲၤတၢ်က့ၤတၢ်အိၣ်, ကဂဲၤဆၢထၢၣ်အီလုၢ်ထံအီလုၢ်နိ အီတချုးအီလုၢ်ထံအီလုၢ်နိဘၣ်ဒီး ကထီၣ်ဝဲတၢ်ဟးလီၢ်ဒီး မ့ၢ်ထီၣ်တၢ်ဟးလီၢ်ဒီး စ့ၢ်ထီၣ်ဒီးဘျီဒီး ပိၢ်ရ့ၣ်ဒီး phone ဖျၢၣ်န့ၣ်, ပိၢ်ရ့ၣ်ပိၢ်ရ့ၣ်ဒီး message အသီကျၢၤ ဆိကမိၣ်သးမ့ၢ်အီ ပှၤကဟဲသံကွၢ်တၢ်ဖံးတၢ်မၤတၢ်ဂ့ၢ်တၢ်ကျိၤ မ့ၢ်လိၣ်ဘၣ်တၢ်မၤစၢၤမ့ၢ်မ့ၢ်, ကနၣ်ထီၣ်ဒံး နၤအံၤန့ၣ် နမၤသကိးဒီးဝဲ Facebook နကဲဝဲ Facebook အထွံၣ်တဲဝဲဒၣ်, ဝဲနၤ ကွၢ်လီၤဝဲ Facebook ဒီး လဲၤဃုကွၢ်ဒီးတထံၣ်ဂီၤနီတဘ့ၣ် ကွၢ်ဒီး ယမၢဆှၢန့ၢ်အီၤလၢတၢ်ကလုၢ်အီၤဒီး ဆှၢဝဲတဘူၣ်, ဝဲမ့ၢ်ကဲမ့ၢ်ကဲပိာ်မုၣ် မ့ၢ်မ့ၢ်ကဲပိာ်ခွါလၢယတယၤတဘၣ်န့ၣ်, မ့ၢ်တဘူၣ်ဒၣ်ဘၣ်ယဲန့ၣ် တလိၣ်ဟဲမီၤလိာ်သးဘၣ်ယဲ, ပကဲပှၤကညီကဒဲကဒဲလီၤ, မ့ၢ်ဘူၣ်န့ၣ်ဟဲလီၤတခီတဂၤ ဟးမီၤကၠိလိာ်သးယဲန့ၣ်တဂ့ၤနၤ, တၢ်မ့ၢ်ဘၣ်ယသးလၢညါခါဒီး, ခဲခဲအံၤဒီးယသးဂ့ၤထီၣ်ဖးဒိၣ်ညါ, ယတၢ်ဝံသးစူၤ ယတၢ်သ့ၣ်ညါ ယတၢ်သးဆးဟဲထီၣ်ဖးအါဖိညါ, အဃိန့ၣ် ပှၤလၢအဟဲကးယၤ မ့ၢ်နကအိၣ်ဃူလၢ KNU မ့ၢ် KTLA လဲၣ် ဒီးဘၣ်တၢ်ဆိၣ်တူၢ်တူၢ်ကဲကဲဒီး ယကခိးကွၢ်ညါလၢအဟ့ၣ် အမ့ၢ်ဟဲဟ့ၣ်အီၣ်ယၤလါလဲ အမ့ၢ်လီၤန့ၢ်ယဟ့ၣ်လဲဃီလဲတဂၤန့ၣ် ယကအိၣ်ဃူဒံး, မ့တမ့ၢ်ဘၣ်ဒီး ယမၤစၢၤလဲလဲလၢာ်လၢယထၢၣ်ပူၤလဲလဲလံဒီး ယဘၣ်ယတၢ်ဆိၣ်တခါ, တၢ်ဘၣ်ယၤတဘဲပသ့ၣ်လၢ တၢ်ကတိၤ တၢ်ကတိၤဒီးဘၣ်ယၤ ပကတိၤသ့ယဲၢ်, ပထးခိၣ်အိၣ်ယဲၢ်, ပဆိၣ်တၢ်သ့ယဲၢ်, ဒီးမၤစ့ၢ်ကီးတုၤလၢပဘၣ်ဆိၣ်လီၤသးလၢ Facebook ပူၤက့ၢ်တဂ့ၤသ့. ပှၤလၢအဟဲဆှၢ ပှၤလၢအဟဲဆှၢန့ၢ်ယၤ message လၢအပာ်ဖျါအဂီၤတဘူၣ်ဘၣ်န့ၣ်, သုဆိကမိၣ်ယၤလၢထွံၣ်နီၢ်ကီၢ်လၢယကအ့ၣ်သုဧါ. သုမ့ၢ်တဘူၣ်ဒၣ်ဘၣ် လိၣ်ဟဲဆှၢဒၣ်ယဲန့ၣ်ဧါ. သု Facebook အသုတ့ထီၣ်သုပာ်လီၤဂီၤမးတဘူၣ်, သုမ့ၢ်ပိာ်ခွါဒီးဘၣ်ဒီးသုဒံၣ်ချံသိၣ်ဘၣ်ဒီး ယဆိကမိၣ်မုာ်ဃဲဃဲဃဲ ယအိၣ်ဒၣ်ယကျိာ်ယကျါအံၤ, ယတဟးတဲဆူးတဲဆါပှၤညီ, ယတဟးတဲအၢတဲသီပှၤညီမးန့ၣ်, ယအိၣ်ဒၣ်ယကျိာ်ယမါယကျိာ်. အဃိန့ၣ် ပှၤလၢ ဟဲဆှၢန့ၢ်ယၤ message လၢတပာ်ဖျါအဂီၢ်ဘၣ်ပၣ်န့ၣ်မး တလိၣ်ကိးလိာ်သး, တလိၣ်ဆိၣ်လိာ်သး, တလိၣ်တဲလိာ်သးယဲန့ၣ်ဘၣ်နီၤန့ၣ်, ပကဲပှၤကညီကဒဲကဒဲလီၤ. တဂၤလၢမိၣ်သး choose, တဂၤလၢမိၣ်သး support န့ၣ် မၤမ့ၢ်နၢ, support မ့ၢ်နၢ, တလိၣ်အ့ၣ်လိာ်သး, တလိၣ်တဲအါလိာ်သးတၢ်ဘၣ်. KTLA အီၤဒီးပှၤကညီလီၤ, KNU အီၤဒီးပှၤကညီလီၤ. ပကဘၣ်ဃုကျဲလၢတၢ်ဃူတၢ်ဖိးအဂီၢ်, တမ့ၢ်လၢပကဘၣ်ဟးဃုအါထီၣ်တၢ်ဆဲးခွဲးတၢ်အ့ၣ်လိာ်ဘၣ်. သုထံၣ်လၢပှၤဟးပိာ်လိာ်သးခံတထံၣ်ဃီန့ၣ်ဒီး သုဆိကမိၣ်လၢ ပှၤတဂၤန့ၣ်ဒုးဘၣ်ကဲန့ၢ်ပှၤထံၣ်ဒုးတၢ်ဟးန့ၣ်ဒုးကမၣ်ဖးဒိၣ်ညါ. သုကွၢ်ယဝဲယမဲာ်သၣ်အံၤ လီၤဂာ်ထွံၣ်မိၢ်ယဲဧါ. ပိာ်ဝဲ Facebook ခံဒီး ဘၣ်ကဲလၢကိးဝဲ Facebook အထွံၣ်ဒံး, ကနၣ်တၢ်ဘၣ်ယၤတဘဲဧါလဲၣ်. ထွံၣ်ညါမးအီၣ်တဘူၣ်ဘၣ်အံၤ, မ့ၢ်လၢပှၤကညီညါအံၤအီၣ်ဘှဲဧါ. အဃိန့ၣ် ပှၤလၢအဟဲဆှၢန့ၢ်ယၤတၢ်ကလုၢ်လၢပာ်ဖျါမဲာ်သၣ်ဘၣ်န့ၣ် သုမ့မ့ၢ်ပိာ်ခွါန့ၣ် သုဒံၣ်ချံကဖးသိၣ်ညါ. သုဟဲဆှၢန့ၢ်ပှၤမုၢ်ပှၢ်တၢ်မဲာ်စ့မး သုပာ်ဖျါသုမဲာ်တဘူၣ်ဘၣ်န့ၣ် သုနာ်သံတဘၢဘၢန့ၣ်န့ၣ် သုကဒုးထံဒုးကီၢ်ကလဲၣ်နီၤဒီး ဆိကမိၣ်မ့ၢ်ထံသၢ ယမ့ၢ်အိၣ်ဃူ KTLA န့ၣ် KTLA ကလဲၤဒုးန့ၢ်ကီၢ်သူလ့ၤဧါ. ယမ့ၢ်အိၣ်ဃူ KNU န့ၣ် KNU ကဒုးန့ၢ်ကီၢ်သူလ့ၤဧါ. တဲပယၤတထံၣ် သုဟ့ၣ်ယၤတၢ်စံးဆၢမ့ၢ်ဘၣ်န့ၣ် ယၤနာ်က့သ့ၣ် ယဟ့ၣ်သုဘၣ်လီၤ. ယကဘၣ်အိၣ်ဃူဖဲလဲၣ်တဖုဖုလဲၣ်. ယကအိၣ်ဃူဒၣ်အဂီၢ်န့ၣ် တၢ်ဆၢကတီၢ်ဘၣ်ဒိဘၣ်လၢယခံသးမး ယဝၤတချုးဘၣ်, ယဘၣ်လုၢ်အီၣ်ယဒံၣ်ယဖိ ယဖိအီၤဒီးအါအါဂီၢ်ဂီၢ်. သုမ့ၢ်အဲၣ်ဒိးမၢလၢယအိၣ်ဃူမ့ၢ်အါအါတဖုအီၤဒီး ဟ့ၣ်ယၤလါလဲ ဟဲလီၤန့ၢ်ယၤဟံၣ်လဲဃီလဲ မ့ၣ်အူလဲထံလဲ ကွၢ်လုၢ်ဒိၣ်ထီၣ်စၢၤယဒံၣ်ယဖိလၢယိၤကီၢ်တနီၤလၢအမဲရကၤတနီၤ အဝဲန့ၣ် ယကအိၣ်ဃူဒံး. မၤလၢဒီး မၤလၢကစၢ်ထၢၣ်ပူၤ ဟ့ၣ်လၢကစၢ်ထၢၣ်ပူၤ မၤစၢၤလဲၤလၢ် ပှၤလိၣ်ဘၣ်တၢ်မၤစၢၤဟဲဃ့ဟ့ၣ်လီၤလဲၤလၢ် ဘၣ်ဆိၣ်ဘၣ်စံးဘၣ်ကတိၤတယဲအံၤ တၢ်ဘၣ်ယၤတဘဲဧါလဲၣ်. တၢ်လၢယအဲၣ်ဒိးတဲန့ၣ်မး ပှၤလၢအဟဲဆှၢန့ၢ်ယၤ message န့ၣ် သုမ့ၢ်ဘူၣ်ဒၣ်န့ၣ်မး ပာ်ဖျါထီၣ်သုမဲာ်သၣ်, မ့တမ့ၢ်ဘၣ်ဒီး သုမ့ၢ်အဲၣ်ဒိးသ့ၣ်ညါယမၤမနုၤလဲၣ်န့ၣ် ဟဲသံကွၢ်ယၤလိၤလိၤယဲနီၤနဝၤ, ဟဲသံကွၢ်ယၤလိၤလိၤ နီၤ နမၤတၢ်ကဲလၢဟီလဲၣ် မ့ၢ်နအိၣ်ဃူ အဝဲဝါ Facebook ဧါ နအိၣ်ဃူအဝဲဒၣ် KTLA ဟဲကးယၤလိၤလိၤယဲန့ၣ် ယကစံးဆၢဒၣ်ဝဲသ့ၣ်, မၤလၢဟဲ message လိာ်သးလၢဂီၤဂီၤသီသီလၢမံဘျဲဘျဲတဘျဲဘျဲ ထီၣ်တၢ်ဟးလီၢ် ကွၢ်လီၤပှၢ်တၢ်အၢထီၣ်ဒိၣ်မး နီၢ်ကီၢ်ဒ်အကဲပကဲပှၤကညီဒီး ပသ့ၣ်ညါလီၤမး တဂၤလၢတဂၤတၢ်ပာ်သူၣ်ပာ်သးတဒ်သိးဘၣ်ဘျီဒီး ပှၤဟဲ ပှၤတနီၤနီၤဒီး ကထံၣ်ဝဲဒၣ်လၢပပိာ်လိာ်သးခံယဲန့ၣ်ဘျီဒီး ပအိၣ်ဃူလိာ်သးဘျီဒီး ပမၤတၢ်တပူၤဃီဘျီ ပဟးတဲလီၤမုၢ်တဲလီၤဖးဒၣ် နာ်က့န့ၣ် တၢ်တခါန့ၣ်န့ၣ် အဝဲဒၣ်သုဆိကမိၣ်ဒီး သုဘၣ်ကွၢ်ယံာ်မး ပှၤတဂၤတၢ်အိၣ်မူ ပှၤတဂၤတၢ်ဖံးတၢ်မၤ ပှၤတဂၤတၢ်ပာ်သူၣ်ပာ်သး ဘံၣ်လီၤမဲာ်ဒီးဟးစိာ်ဆွဲပှၤညီ ဟးစၢၤပှၤညီယဲန့ၣ်ဒီး တပာ်ယံာ်ဘၣ်မး. ယတၢ်အိၣ်မူပူၤ ယကလဲၤစိာ်ဆွဲပှၤညီ ယကဟးစၢၤပှၤညီယဲန့ၣ် ယဆိကမိၣ်တမုာ်ယဒီး တမ့ၢ်တၢ်လၢအကမၤဒိၣ်ထီၣ်ထီထီၣ်ယၤဘၣ်မး. Can you buy for your gift? အဃိန့ၣ်မး ယတဲမး ပှၤလၢအမ့ၢ်အဲၣ်ဒိးမၢယအိၣ်ဃူဖဲလဲၣ်ဖုဖုလဲၣ်န့ၣ် ဟဲပှ့ၤန့ၢ်ယၤ ယဖိတၢ်အီၣ်တၢ်အီ ဟဲဟ့ၣ်လီၤယၤကျိၣ်စ့ဒ် ယကအိၣ်ဃူဝဲပျးလဲၣ်ခဲခဲ ယသးလၢာ် မၤဒီးပှၤကညီခါ ဘၣ်ဘျီတခီ ယကိးလီၤယသးလၢပှၤကညီမးတမုာ်လၢၤဘၣ်. လၢကန့ၢ်က့ၤထံကန့ၢ်က့ၤကီၢ်အဂီၢ်ဒီး ဆိကမိၣ်သးဒီး အီ ဖဲတၢ်သ့အိၣ်ဒီးပှၤဒီး ပကဲပိာ်မုၣ်နာ်က့ဒီး ပကမၤစၢၤ နမၤတမံၤမံၤအီၤဒီး ဘၣ်ပှၤတၢ်ကတိၤ, နမၤတမံၤမံၤအီၤ ဘၣ်ပှၤတၢ်ကတိၤ, ယံာ်ယံာ်ဒီး ဝဲပထးခိၣ်နာ်က့သ့ၣ် ပဆိၣ်တၢ်သ့ယဲၢ်, အံၤယဲန့ၣ် ပတအဲၣ်ဒိးမၤဘၣ်မး ဆိသ့, တဲတၢ်ကစီၣ်သ့, မၤတၢ်အၢသ့, ဟးထဲ message ဒီးသုဟးထဲနၤဟးထဲသ့ နာ်က့သ့ၣ် ယဒွးဒိးလိာ်အဃိန့ၣ် တအဲၣ်ဒိးမၤလၢတၢ်ဆၢကတီၢ်ဘၣ်. ယအဲၣ်ဒိးသ့ၣ်ညါမ့ၢ်ယလဲၤမၤကမၣ်ဘၣ်ယံၤ တုၤလၢကျဲမနုၤတဘိလဲၣ်, တုၤလၢသုဘၣ်ဟဲထဲန့ၢ်ယၤ message, သုဘၣ်ဟဲတဲယၤလၢယကဲဝဲ Facebook ထွံၣ်န့ၣ် ယဟးမိာ်ဒၣ်ဒ်သိးဒီးထွံၣ်ဘျီဘျီယၤ, သုထံၣ်လၢယဟးမိာ်ဒၣ်ဘျီဘျီယၤ. သုမ့ၢ်ထံၣ်လၢယဟးမိာ်ဒၣ်ဒ်သိးထွံၣ်အီၤဒီး အဝဲန့ၣ်ဟီဒီး အဝဲန့ၣ်ဟီဒီး အကဲဝဲဒၣ်လၢ ယကဲထွံၣ်ယတၢ်သ့ၣ်ညါတအိၣ်ဘၣ်ဒီး ကမ့ၢ်ဝဲတမံၤ. အအံၤဒီးသုဟဲမိာ်ယၤဟီဒီး တမ့ၢ်ယမိာ်သုဒီး, သုမိာ်ယၤန့ၣ် သုမ့ၢ်ဘူၣ်ထီၣ်န့ၣ် ပာ်ဖျါသုမဲာ်မး, သုတပာ်ဖျါသုမဲာ်, သုဒံၣ်ချံသိၣ်ဟီ. ယမ့ၢ်တမၤဘၣ်န့ၣ် နကွၢ်ယၤယလီၤဘှံးန့ၣ်မ့ၢ်န့ၣ် ယမ့ၢ်တမၤဘၣ်န့ၣ် ပှၤကဟဲမၤလၢယလီၢ်အိၣ်ဧါ. နာ်က့ယတဲတၢ်လီၤ ယမၤကဲဟါယမၤလီၤ, ယမၤမ့ၢ်တကဲအလီၤ ယမၤလၢၤဘၣ်. ခဲခဲအံၤန့ၣ် ဖဲယတၢ်ဆၢကတီၢ်အိၣ်ဒီး ဖဲယညါဘီၣ်ခါအံၤ ယမၤကဲတခါန့ၣ် ယမၤလီၤ. တလိၣ်ပှၤဘၣ်ဟဲမၢယၤ, တလိၣ်ပှၤဘၣ်ဟဲတဲယၤလၢ အိၣ်ဃူလ့ပာ်လ့ပာ်လ့န့ၣ် ပာ်လ့ပာ်ဘၣ်နဝၤ. ဖဲယမၤသ့ ဖဲယမၤကဲအဆၢကတီၢ်န့ၣ် ယကမၤစၢၤဖဲတၢ်သ့အိၣ်ဒီးယၤ. မ့ၢ်တုၤလၢယမၤမ့ၢ်တကဲလၢၤဘၣ် တုၤလၢယပျၢ်စုလံဘျီ sorry လီၤ bye bye လီၤ. ယကဲ America citizen ယတကဲကီၢ်သူလ့ၤ citizen ဘၣ်. ကီၢ်သူလ့ၤန့ၢ်ဂ့ၤတန့ၢ်ဂ့ၤန့ၣ် အဝဲဒၣ်တအိၣ်လၢယစုပူၤဘၣ်. အိၣ်လၢပှၤကိးဂၤဒဲးအစုပူၤလီၤ. ယမၤတဂၤယမၤတသ့, ယက့ၤဒုးကီၢ်သူလ့ၤတဂၤ ယက့ၤဒုးတန့ၢ်. ပကဘၣ်မၤ ပကဘၣ်ပာ်ဖှိၣ်သကိးသး ပကဘၣ်မၤသကိးတၢ်. အအံၤဒုးမ့ၢ်ဝဲလဲၣ်, ဟးဒုးအ့ၣ်လိာ်သးလၢထံထံၣ်လၢန့ၣ်ထံထံၣ်လၢထံထံၣ်လၢန့ၣ်ထံၣ်, ပၣ်ဃုာ်ပၣ်ဂီၢ်ဒီးယၤလၢပျီ ယယံာ်ဒီးယမ့ၢ်တဲ ယယံာ်ဒီးယမ့ၢ်တဲဒီးဟဲထီၣ်တလိၤဘၣ်ဒီး, တဘျီတခီၣ်ဒီး ဝဲန့ၣ်ပကဲပှၤကညီဒီး ပထးခိၣ်ဒီးယံာ်ဒီး ပပၢၤအီၤမ့ၢ်တန့ၢ်ဘၣ်ဒီး တၢ်တဂ့ၤတဝါဘၣ်ကဟဲဖျိးထီၣ်ယဲၢ်. နကွဲးပှၤကညီနမ့ၢ် ယဖးမးတဘၣ်ဘၣ် ယ phone ဖျၢၣ်အံၤန့ၣ်. တနီၤနီၤဒ်ဟဲထဲယၤ message လၢအပာ်ဖျါအဂီၤဒ်န့ၣ်ဒီး ယစံးဆၢက့ၤအဝဲသ့ၣ်မး, ယစံးဆၢအဝဲသ့ၣ်လၢယမၤတၢ်ကဲန့ၣ်ကဲန့ၣ်ကဲန့ၣ်, ယစံးဆၢလၢအမုာ်မုာ်လီၤမး. စံးဆၢလၢမုာ်မုာ် ပမ့ၢ်နၢ်ပၢၢ်လိာ်သးဒီး ပတဲသကိးတၢ်ဒီး ပရှဲပၠးလိာ်သးဒီးဝံၤလီၤမး. ဘၣ်အဂၤန့ၣ် နရှဲပၠးလၢအဆဲးဒူထီၣ်သးန့ၣ် ဆဲးဒူထီၣ်သးဟီဒီး နတဲအီၤ, နထံၣ်လၢယတဲအၢတဲသီ KTLA ဘျီဘျီဧါ. နထံၣ်လၢယတဲအၢတဲသီ KNU ဘျီဘျီဧါ, နထံၣ်လၢယက့ၤအိၣ်ဃူ KNU NCA ဘျီဘျီဧါ. အိၣ်ဒီးနဟဲကွဲးယၤလၢဝဲ Facebook ထွံၣ်နဆိကမိၣ်ယၤယလီၤ. ဒီးနလဲၤမၤသကိးတၢ်ဒီး ဝဲ Facebook မ့ၢ်ယထံၣ်မ့ၢ်နက့ၤလီၤဟးဒီး နထံၣ်လၢပှၤက့ၤလီၤဟး နထံၣ်လၢပှၤမၤသကိးတၢ် ကဲကဲန့ၣ်သ့ၣ် ပှၤဘၣ်ကဲန့ၢ်ပဝဲ Facebook ထွံၣ်လီၤ. သုတၢ်ဆိကမိၣ်န့ၣ် အပတီၢ်ဖုၣ်တလၢလံဧါ. တထိၣ်သတြီၤသးဒီးသုဘၣ်ဒီး သုဟဲဆဲးခွဲးဒၣ် ဟဲတဲဆဲးအဲၣ်ဒၣ်ဒီးယုၢ်. သုမ့ၢ်ဘူၣ်န့ၣ် ပာ်ဖျါထီၣ်သုမဲာ် တလိၣ်ဘၣ်ဟးမိာ်တၢ်လၢဒ်သိးလၢမၤလီၤ Facebook လၢအဂီၤတအိၣ်မတၤတအိၣ် ဘျီဟဲမိာ်ဒၣ်အူ ဘျီဒီးနတဲဆၢဒၣ်မ့ၢ်တဝၢ်နၢ်ဝါဒီး block နၤတိ သုတၢ်အိၣ်မူခါန့ၣ် ကဒိၣ်ထီၣ်ထီထီၣ်ဆံးလဲၣ် သုပှၤကညီတဆၢအံၤ. ကကွၢ်ဝဲအီၤ ပကဘၣ်မၤသကိးတၢ် ပကဘၣ်ဘှီဘၣ်လၢတၢ်အီၣ်ဒိၣ်ထီၣ်လဲၤထီအဂီၢ် တမ့ၢ်ဒီး အိၣ်ဒီးဟးဆဲးခွဲးတၢ် အိၣ်ဒီးဟးဆှၢ message ဟးတဲဆါတၢ် သုတၢ်ဖံးတၢ်မၤတအိၣ်နီတမံၤဘၣ်ဟီ. ဝဲဒၣ်န့ၣ် ပတတဲဘၣ်. ပမၤမနုၤမနုၤသ့ၣ်န့ၣ် ပတလိၣ်ဘၣ်ဟးကွၢ်ဘၣ်. ပနကွၢ်နာ်က့အဘျုးတအိၣ်ဘၣ်. ကွၢ်တၢ်လၢပမၤသ့ဒီးပမၤ, တၢ်လၢပမၤစၢၤသ့ဒီးပမၤ ပမၤတၢ်နာ်က့သ့ၣ်န့ၣ် တလီၤကီလၢမံၤဒိၣ်သၣ်ဒိၣ် တလီၤကီလၢဒ်သိးပကဘၣ်န့ၢ်ဘၣ်ခိၣ်ဖး တၢ်နီတမံၤဘၣ်. ပဟ့ၣ်လီၤပသးန့ၣ် ပဟ့ၣ်လီၤပသးလၢတၢ်အဲၣ်ပှၤကလုာ် ဒ်သိးပမ့ၢ်ပှၤကညီဖိန့ၣ် ပမ့ၢ်တမၤဘၣ်နာ်က့သ့ၣ် ပအိၣ်သ့လီၤ. ပကစၢ်လါလဲ ပကစၢ်တၢ်ဖံးတၢ်မၤ ပအိၣ်မူလၢထံဒိၣ်ကီၢ်လဲၢ်လၢအမဲရကၤယဲ ပတမၤစၢၤ ပတမၤစၢၤက့ၤတၢ်လၢထံလီၢ်ကီၢ်ပူၤဘၣ် ပအိၣ်ဖဲပသး ပအီၣ်ဖဲပသး ပမၤဖဲပသး ပအိၣ်သ့လီၤ. တၢ်မ့ၢ်န့ၣ် ပကဲပှၤကညီန့ၣ် တၢ်အဲၣ်ပှၤကလုာ်သးန့ၣ် အိၣ်လၢပကိာ်ပူၤအဃိန့ၣ် ပဘၣ်မၤလီၤ. နတမၤဘၣ်မတၤတဂၤလၢကဟဲမၤသုဆိကမိၣ်ဒံး, ပမၤလံဒီးဟဲတဲပှၤ ဟဲဆိၣ်ပှၤ ဟဲဒွံးပှၤယဲကဲန့ၣ်, သုဟဲဆိၣ်ပှၤဟဲဒွံးပှၤလၢဒ်သိးလၢ သုမ့ၢ်ဘူၣ်ဒၣ်န့ၣ် ပာ်ဖျါထီၣ်သုမဲာ်သၣ်တခီခီတဂၤဂၤယဲန့ၣ်, သုမၤယၤလၢဖျါဖျါတဖျါဖျါ ဘူၣ်ဒၣ်လိၤလိၤတဘူၣ်ဒၣ်လိၤလိၤ ပှၤကိၢ်ကွံာ်ထီၣ်ရၤမးယဲကဲန့ၣ် တူၢ်န့ၢ်ဘၣ်ယဲဒၣ် အဃိန့ၣ် ပကဲထီၣ်ပှၤကညီန့ၣ် ပအိၣ်ဒီးပသွံၣ်ပထံ, ပှၤတဂၤန့ၣ် နလဲၤဆဲးခွဲးအီၤ ထံၣ်အါထီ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 ၣ်န့ၣ် ကိၢ်လိာ်ထီၣ်ယဲလီၤ. နဆဲးခွဲးပှၤတဘျီဒီး ပှၤကွၢ်လီၤ message တဘျီ ပှၤတခဲနၤဘၣ်, ခံဘျီပှၤတခဲနၤဘၣ် သၢဘျီ, ဒ်အံၤဒီးထံၣ်ဒ်အါထီၣ် ဒ်အံၤဒီးထံၣ်ဒ်အါထီၣ်လီၤ ပှၤဝဲနီၢ်ယံာ်ထီၣ်ယံာ်ထီၣ် ပှၤကိၢ်လိာ်ထီၣ်ယဲလီၤ. နာ်က့ဒီးသုဒိၣ်ဒီးလၢသုခိၣ်နူာ်ဆှါတကျိၤဒီးဆှါထီၣ်ယဲလီၤန့ၣ်, တပာ်ဖျါဒီးမဲာ်သၣ်ဘၣ်ဒီး, ပာ်ဖျါဝဲသုမဲာ်သၣ်တထံၣ်နၤ, မိၣ်သးထံၣ်ပၠးဝဲသုမဲာ်သၣ်ဒီးဟဲကိးဒၣ်လၢထွံၣ်တဒူၣ်န့ၣ်န့ၣ် မ့ၢ်သုမဲာ်သၣ်န့ၣ် လီၤအဲၣ်လီၤကွံ သုတၢ်ကူၣ်ဘၣ်ကူၣ်သ့အပတီၢ်အိၣ်ဆံးအါလဲၣ် ကွၢ်ပၠးဝဲတဘျး ယတဲပာ်စၢၤသုလံနီၤ, ယတအ့ၣ်ပှၤညီဘၣ်, ဒီးတလိၣ်ဘၣ်အ့ၣ်ယၤဘၣ်. ပှၤလၢအဟဲအ့ၣ်ယၤ ပှၤလၢအဟဲမိာ်ယၤ ယသ့ၣ်ညါနကစၢ်တဂ့ၤ, ယမ့ၢ်သ့ၣ်ညါနကစၢ်ဒီးနဒွးဘၣ်တၢ်ဂီၢ် ထံၣ်သး, ထံၣ်သးအါတလၢလံ, ဘၣ်ပျၢ်ထီၣ်တဘျီတဘျီ. ဒီး I don't understand ယၤနာ်အံၤတနၢ်ပၢၢ်ယဘၣ်. ဆိကမိၣ်သးမ့ၢ်ယမ့ၢ်လဲၤထီဒါဘၣ် KTLA မ့ၢ်ဂ့ၤ KNU မ့ၢ်ဂ့ၤ ယမ့ၢ်လဲၤ sign လီၤဘၣ် NCA မ့ၢ်ဂ့ၤဒီး တၢ်ဒူၣ်န့ၣ်ဒီး ပှၤမ့ၢ်ဟဲဆိၣ်ယၤဒီး ဒီး အဝဲန့ၣ်ဟီဒုဒီး ယကတဲလၢယတၢ်ကမၣ်မး. အအံၤဒီး ယတလဲၤဆိ KTLA နီတဘျီ, ယတဆိ KNU နီတဘျီ, ယတလဲၤ sign လီၤဘၣ် NCA နီတဘျီ, ယဟးပိာ်ဘၣ်ဝဲ Facebook အခံဘျီဒီး ဝဲ Facebook ဟဲမၤသကိးဘၣ်ဒၣ်ဒီးယၤဒီး ပကဲထီၣ်ပှၤကညီဒီး မၤသကိးဒီးပှၤကညီသ့ကိးဂၤဒဲး ထွံၣ်မးန့ၣ်ဒၣ်, နဘုၣ်လီၤ နဘုၣ်လီၤနတၢ်သ့ၣ်ညါတၢ်သးဆးအိၣ်ဒံးဒီး, အအံၤဒီးဟဲမိာ်နၤဒ်သိးဒီးထွံၣ်လၢတပာ်ဖျါမဲာ်သၣ်ဘၣ် ဘျီကိးပၠးနၤလၢထွံၣ်ပိာ်ပိာ်ပိာ်, သ့ၣ်ညါဝဲသုတက့ၢ်နၤ, မ့ၢ်သ့ၣ်ညါဝဲသုမဲာ်သၣ်တထံၣ်ဒီးသုဒွးဘၣ်ဒၣ်ဃီ, ယကအ့ၣ်ကဒါက့ၤတုၤလၢသုကသးတပၢၢ်ဘၣ်န့ၣ် ထွံၣ်မိၢ်တဒုတအ့ၣ်ဒၣ်ဘၣ်နီၤ, တဲဒ်နီၤ ထွံၣ်မိၢ်ဒုမ့ၢ်အ့ၣ်ဒုသုဒွးဘၣ်ဒၣ်ဟီ. တခဲဘၣ်န့ၣ် တခဲဘၣ် တခဲဘၣ် ထံၣ်အါထီၣ်အါထီၣ်ဘျီကိၢ်လိာ်ထီၣ်ယံာ်လီၤဝဲဒၣ်, တထံၣ်ထံၣ်ဒီးထွံၣ် ခံထံၣ်ထံၣ်ဒီးထွံၣ်, ယံာ်ယံာ်ဒီးတၢ်ဆိၣ်ကလီၤဒီး တၢ်အံၤ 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 တၢ်အံၤ, ကဲဒံး ကဲဒံးဖိဂၤ 40 ဘျဲၣ် အမိၢ်ဖိန့ၣ်ဒီး ထံသူၣ်ထံသးလီၤတၢ်အံၤ, ပတဲလီၤတၢ်သ့ၣ်မနုၤသ့ၣ်ဒီး ပဒံၣ်ပဖိဒီးဂဲၤ Facebook ဒီးကွၢ်ကွၢ်ကွၢ်ဒီး ပဘၣ်ပၢၤကွၢ်ပထးခိၣ်ယံာ်လီၤ. သုတၢ်ဘူၣ်ဖးဂ့ၤဟီ, မ့တမ့ၢ်လၢ ယကွၢ်ထွဲဖိသၣ်ဒိၣ်အံၤဘၣ်ဒီး တၢ်ဆိၣ်လၢသုတနၢ်ဟူဘၣ်နီတဘျီန့ၣ် သုကနၢ်ဟူဘၣ်. တၢ်အၢတၢ်သီတၢ်မုာ်န့ၣ် ပတအဲၣ်ဒိးမၤဘၣ်. တၢ်သံသ့ၣ်ပတပျံၤဝဲဒၣ်. တၢ်ပဟဲကတၢၢ်ထီၣ်တဘျီဒီး ဘၣ်သံတဘျီလီၤ ပတလိၣ်ဘၣ်ပျံၤ. သုဆိကမိၣ်ဒီး ယတဘူၣ်သုဘၣ်ဒီး သုစါဝဲပၠးဝဲသ့ၣ်. ယအဲၣ်ဒိးသ့ၣ်ညါ ယအဲၣ်ဒိးသ့ၣ်ညါလၢပှၤလၢအဟဲတဲယၤလၢယကဲဝဲဒၣ်ပှၤ Facebook အထွံၣ် ဟဲပာ်ဖျါထီၣ်ဝဲသုမဲာ်သၣ်ထံၣ်, ယကဒဲဝဲစ့ၣ်ထွဲစ့ၣ်ထွဲတုၤလၢခိၣ်ဝ့ၤလၢကပၤတဂၤ, မ့ၢ်ဘၣ်လဲၤလီၤထီၣ်ပူၤလၢဒဲဝဲမဲာ်အဃိသ့ၣ် ယကဒဲဘျဲဘျဲဒဲဘျဲ ကိးယၤလၢထွံၣ်န့ၣ် ယကအ့ၣ်ယွၤကိာ်ဘိတုၤလၢအသွံၣ်ထီၣ်ကသ့ၣ်ညါဝဲ ထွံၣ်မိၢ်ဒုးအ့ၣ်တၢ်ဆါတဆါကသ့ၣ်ညါဝဲစဲးဘီ Take it easy, take easy ဃဲဃဲလံ မ့ၢ်တ take easy ဘၣ်န့ၣ် ဒီးဘၣ်ဒၣ် Take easy လဲၤလါလံဟီလံ, ပၢၤသးကယီကယီလီၤလံ. န့ၣ် ပှၤလၢအဟဲဆှၢန့ၢ်ယၤတၢ်ကလုၢ်ဒီး ယဆိကမိၣ်နဟဲဆှၢန့ၢ်ယၤတၢ်ကလုၢ်န့ၢ်ဒီး အဝဲဒၣ် ယတဲလီၤဒၣ်ဝဲဒီး နကဘၣ်ထံၣ်ယၤဒၣ် နမ့ၢ်ဘူၣ်နဟဲပာ်ဖျါထီၣ်နမဲာ်, နမ့ၢ်ဘူၣ်နဟဲပာ်ဖျါထီၣ်နမဲာ် န Facebook ပူၤန့ၣ် ဆွံနုာ်လီၤဒီးနဂီၤ တလိၣ်ဘၣ်ဟးပာ်လီၤပှၤဂီၤဘၣ်. ပကဲထီၣ်ပှၤကညီဒ်သိးသိးလီၤ. ယဲယ Facebook န့ၣ် အိၣ်ဒီးယဂီၤ, ယတဟးဖၢနုာ်ပှၤဂီၤဘၣ်, ယတဖၢနုာ်လီၤတၢ်ဂီၤဘၣ်. အဃိန့ၣ် သုမ့ၢ်ဘူၣ်ဒၣ်လၢသုဟးကိးဒၣ်လၢအထွံၣ်, အဝဲန့ၣ်န့ၣ် ဟဲပာ်လီၤသုမဲာ်သၣ်အဂီၢ်, ထွံၣ်မိၢ်ဒုးကအ့ၣ်ပၠးသု, အဆါ အဆါတဆါဘၣ် သုကသ့ၣ်ညါလီၤ. ဆိကမိၣ်သးဒီး ပသးပှၢ်ထီၣ်လံဒီး ကမၤဝဲတၢ်ဂ့ၤတၢ်ဝါ, တအဲၣ်ဒိးတဲအါဒၣ် တအဲၣ်ဒိးမၤတၢ်အၢတၢ်သီ တအဲၣ်ဒိးဆိၣ်တၢ်ထုတၢ်ဘၣ်. ကျဲတဘိအံၤ နီၣ်ကါကျဲတဘိပိာ်တဂၤ, ကါတခိၣ်ဒိးတဂၤ, တၢ်မၤအိၣ်ဒီးဆိလီၤခိၣ်ဒီးမၤ, တၢ်လဲၤအိၣ်ဒီးလဲၤ, ယတၢ်ဟးဆိၣ်မ့ၢ် KTLA ယတၢ်ဟးဆိၣ်မ့ၢ် NCA ယတၢ်ဟးဆိၣ်မ့ၢ် KNLA နီတဂၤန့ၣ် ယဒီးဟိးထီၣ်ဟိးထီၣ်ဒီး ပှၤ face page အဖှဲး ဟးတဲလီၤမုၢ်ဟးတဲလီၤဖးတၢ်, သုနၢ်ဟူယဟးတဲလီၤမုၢ်ဟးတဲလီၤဖးတၢ်ဘျီဘျီယၤ, နနၢ်ဟူန့ၣ် အဝဲဒၣ်ဟံးဖီၣ်ဃာ်တၢ်ကလုၢ်ဒံး ဟဲဆှၢန့ၢ်ယၤဒံး တဲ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 အကတၢၢ်ဂ့ၤဖဲပှၤလၢဟဲကိးယၤလၢပှၤ face page ထွံၣ်ဂၤဒ်လဲၣ်, မ့ၢ်ဘူၣ်န့ၣ်ဟဲပာ်ဖျါထီၣ်မဲာ်ဒံးဧါ, ပှၤ face page အထွံၣ်မိၢ်ဒုးကအ့ၣ်ပၠးသုဒံး, ဟဲပာ်ဖျါထီၣ်သုမဲာ်သၣ်မ့ၢ်ဘူၣ်န့ၣ်အါန့ၣ်, သုအိၣ်အယံၤအဘှီး ယကအ့ၣ်ကၠိသုတၢ်တုၤဒံး Even you drive alone on the road, still NCA in their eye. NCA ခီပညီမးန့ၣ် တသ့ၣ်ညါဘၣ်. ပှၤလဲၤဆဲးလီၤ NCA ဆံးယံာ်မး နဟဲကးယၤမး ယတကျၢၤ, NCA ခီပညီမး ယတသ့ၣ်ညါ. ယမ့ၢ်လဲၤဆဲးလီၤဘၣ် NCA အလံာ်အီၤဒီး အဝဲသ့ၣ်မ့ၢ်ဟဲဆိၣ်ယၤ မ့ၢ်ဟဲကိး NCA ဒီး ဘၣ်နီတမံၤဘၣ် မ့ၢ်တၢ်န့ၣ် တူၢ်လိာ်သ့လီၤမး. အအံၤဒီး NCA အမိၢ်လံၤမိၢ်ပှၢ်ဟဲဖဲလဲၣ်အီၤ ဟဲဖျိးထီၣ်ဖဲလဲၣ်အီၤ ယတသ့ၣ်ညါ. အိၣ်ပှၤဟးရှဲပယၤလၢတကုာ်လၢတကုာ် ယတကနၣ်အီၤ တနုာ်လီၤယနၢ်ကပူၤ, ယတစ့ၢ်ဝံၤစါအီၤ. အဃိန့ၣ် ပှၤတနီၤနီၤန့ၣ် လၢအမၤတၢ်ဂ့ၤအိၣ်, ပှၤတနီၤနီၤအမၤတၢ်အၢအိၣ်မး. ပှၤလၢအမၤတၢ်ဂ့ၤဒ်န့ၣ်အီၤဒီး တၢ်ဆီၣ်တံၢ်အီၤ တၢ်ယီၢ်တံၢ်အီၤ တၢ်တဲအၢတဲသီၣ်အီၤ တၢ်မၤတရီတပါအီၤဘျီဒီး မၤဝဲတကဲလၢၤဘၣ်ဘျီဒီး အိၣ်ပတုာ် ပှၤလၢအမၤတၢ်တဂ့ၤဘၣ်တဒူၣ်န့ၣ် တၢ်ဆီၣ်ထွဲအီၤ တၢ်ဟ့ၣ်ဂံၢ်ဟ့ၣ်ဘါအီၤ, ဟးဆိၣ်ပှၤညီ ဟးထုပှၤညီ ဟးကိးပှၤညီလၢထွံၣ် ဟးဆှၢန့ၢ်ပှၤတၢ်ဂီၤ, မ့ၢ်ဘူၣ်န့ၣ်ပာ်ဖျါသုမဲာ်သၣ်ဒီး သုတၢ်န့ၣ် သုဘူၣ်တၢ်လၢပှၤလီၢ်ခံ, ဘူၣ်တၢ်လၢပှၤလီၢ်ခံဘျီဒီး ဟးကိးပှၤညီလၢထွံၣ်ထွံၣ်ထွံၣ်, သုတၢ်န့ၣ် သုကဲထွံၣ်ဟီဒီးပှၤဒီး, ဝဲဒၣ်ပ Facebook ဒီး ပပာ်လီၤပဂီၢ်ဒီး, အိၣ်မုာ်လါမ့ၤဖီစိအဂီၢ်ဒီး တအိၣ်လၢထွံၣ်အဂီၢ်ဘၣ်. နသုဝဲသုတၢ်ဂီၤဟးအိၣ်လၢအဝဲဒၣ် နီၢ်တယၢ်အဂီၢ်, နီၢ်ကီၢ်သုဘၣ်ပာ်လီၤလၢထွံၣ်အဂီၢ်ဟီ သုဟးမၤတၢ်ယဲန့ၣ် ယတဲလံနီၤ, ယတမၤတၢ်ဘၣ် ယတအ့ၣ်တၢ်ဘၣ်. ဟဲသုမ့ၢ်ဘူၣ်တၢ်န့ၣ် ဟဲပာ်ဖျါသုမဲာ်သၣ် ယကအ့ၣ်ပၠးသုဒံး. မၤသးပသးနံၣ် ပသးနံၣ်ဒီး ပကစၢ်ဖျါမ့ၢ်ပှၢ်နာ်က့သ့ၣ် ပသွံၣ်အီၤဒီး အတပှၢ်ဒ်သိး ပသးနံၣ်တပှၢ်ဒံးဘၣ် ယတၢ်သးဆးလၢပကိာ်ပူၤန့ၣ် အဝဲ အအိၣ်ဘျီဘျီ အလီၤမၢ်ဘျီဘျီယဲ ပဘၣ်တဲထီၣ်လၢဒ်သိးလၢတၢ်ဆိၣ်တၢ် ပဘၣ်တဲလီၤသးလၢတၢ်ဆိၣ်တၢ်ထုမး ပှၤကဟဲအါပ့ၤပှၤ ပှၤကဟဲဟ့ၣ်ဂံၢ်ဟ့ၣ်ဘါပှၤယဲန့ၣ် ပတအဲၣ်ဒိးမၤယဲဘၣ်မး. အနီၢ်ကီၢ်န့ၣ် ပကဲဝဲဒၣ်ပှၤကညီကဒဲကဒဲန့ၣ်မး ပတကြၢးလၢပဘၣ်တဲဆူးတဲဆါတဲအၢတဲသီလိာ်သးဘၣ်. တဂၤလၢတၢ်မၤအိၣ်န့ၣ်မၤတၢ် ပကဘၣ်ဆီၣ်ထွဲပပှၤကလုာ် တဂၤလၢပလီၢ်ပကျဲအိၣ်ပကမၤ အဒိဒီး ပမ့ၢ်အဲၣ်ဒိးမၤစၢၤလၢတၢ်ကူၣ်ဘၣ်ကူၣ်သ့တကပၤဒီး မၤလၢတဂၤလၢပလီၢ်ပကျဲ ပသနၢၣ်ဒၣ်ဝဲလၢတၢ်ကူၣ်ဘၣ်ကူၣ်သ့တကပၤ ပမ့ၢ်အဲၣ်ဒိးမၤလၢသုးလၢသံၣ်တကပၤဒီး မၤစၢၤလၢသုးလၢသံၣ်တကပၤ, မ့ၢ်လၢသုးဖိသုးမါတကပၤဒီး သုးဖိသုးမါတကပၤ, လၢကသံၣ်ကသီဒီးကသံၣ်ကသီတဘၣ်, မၤကွၢ်မးယကဲန့ၣ် တၢ်ဒိၣ်ထီၣ်လဲၤထီတအိၣ်ဘၣ်သ့ဧါ, တမ့ၢ်ယကဲန့ၣ်ဒီး အအံၤဒုး ယကမၤတၢ်တဖုန့ၣ်လီၤ, ယကဟ့ၣ်ဂံၢ်ဘါတၢ်တဖုန့ၣ်လီၤ. သုက့ၤကွၢ်ဝဲသုးမုၢ်သံၣ်ဘိလၢတၢ်မဲာ်ညါန့ၣ်, ဟ့ၣ်လီၤအသးတအီၣ်ဘၣ်လါလဲနီတဘၣ်ဘၣ်. အဒံၣ်အဖိအဖိအမါတဖၣ်န့ၣ်န့ၣ် နးဒီးဘၣ်မ့ၤတအံသၣ်လီၤ. အဖိကထီၣ်ကၠိဂီၢ်မးန့ၣ် ကၠိလဲတအိၣ်ဘၣ်. ဖိသၣ်ဘၣ်န့ၣ် အမုၢ်ကနီၤဖိထီၣ်လံဘၣ်ထီၣ်ကၠိမးန့ၣ် တထီၣ်ဘၣ်ကၠိဘၣ်. အပၢ်သံဒီးလၢတၢ်ဒုးပျီပူၤတနီၤဒီး အမိၢ်သံဒီးလၢတၢ်ဒုးပျီပူၤတနီၤဒီးန့ၣ် ဖိသၣ်ဒိၣ်န့ၣ် ဘၣ်အိၣ်မုၣ်ကမဲဖိဃဲဒီဒူၣ် မၤစၢၤကွၢ်မး တၢ်သ့ၣ်တဖၣ်န့ၣ် အိၣ်ဒီးဟဲကွၢ်လၢထွံၣ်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 မိၢ်သး ယမိၢ်သးကဲထီၣ်ထွံၣ်မိၢ်သးအ့ၣ်ပၠးထံၣ်နီၤ မ့ၢ်ကဆါယဲၢ်ဝဲဒိၣ် ဟဲပာ်ဖျါသုမဲာ်သၣ်ဒ်သုမ့ၢ်ဘူၣ်တၢ်ဘၢဘၢတခီန့ၣ် ဟဲပာ်ဖျါထီၣ်ဒံး ထွံၣ်မိၢ်ဒုးကအ့ၣ်ပၠးဝဲသုဒံး မ့ၢ်တဆါဘၣ်ဒုးကိးယၤလၢထွံၣ်ဒီးသးသီတဘျီကဒီး ယၤန့ၣ် ယတၢ်အိၣ်မူပူၤန့ၣ်မး ယမၤသကိးဒီးပှၤကညီကိးဂၤဒဲးလီၤ. သုဆိကမိၣ်ယတမၤစၢၤ KTLA နီတဘျီဘၣ်ယဲန့ၣ် သံကွၢ်ဒီး ယမၤစၢၤယတမၤစၢၤဘၣ်. ယမၤတၢ်ဂ့ၤ ယတမၤတၢ်ဂ့ၤ တလိၣ်ယဘၣ်ဟးကၠီညါလီၤ တလိၣ်ယဘၣ်ဟးကၠီ. ပှၤလၢဟဲကိးယၤလၢထွံၣ်ဒူၣ်န့ၣ် သုဆိကမိၣ်လီၤသုသးလၢအဝဲဒၣ်န့ၣ် သုမၤစၢၤဘၣ်တၢ်ဖးအါညါ ယကးဝဲသုလံ. အဃိန့ၣ် ပှၤလၢအဟဲကိးယၤလၢပှၤ Facebook ထွံၣ်ဒူၣ်န့ၣ်န့ၣ် ဟဲပာ်ဖျါထီၣ်သုမဲာ်သၣ်ထံၣ် ထွံၣ်မိၢ်ဒုးကအ့ၣ်ပၠးသုထံၣ် စၢဝဲပၠးဝဲဒ်မ့ၢ်အဆါယၤတဆါဘၣ်. Turn left onto Minnesota 15 North. Continue on Minnesota 15 North for 13 miles. ခဲနီၤ ဒီပုၢ်ဝဲၢ်လၢဟဲကွၢ်ယၤသ့ၣ်တဖၣ်နီၤ, ဒီးပှၤလၢအကိးယၤလၢယကဲဝဲဒၣ် ပှၤ Facebook အထွံၣ်နီၤ, သုမ့ၢ်ဟဲထံၣ်လီၤဝဲဒၣ်ယ Facebook အံၤန့ၣ်, ပှၤလၢအတပာ်ဖျါအမဲာ်သၣ်ဘၣ်န့ၣ်နီၤ, ပာ်ဖျါထီၣ်က့ၤသုမဲာ်သၣ်တဘျီ, မ့တမ့ၢ်ဟဲထဲးယၤလၢ message တဘျီ, သုကအဲၣ်ဒိးမၤပိၢ်စၢ်ယဲဒီး ဟဲတဲလီၤပယၤလံ. သုကအဲၣ်ဒိးဟဲဒုးယၤလၢပိၢ်စၢ်ယဲဒီး, သုမဲာ်သၣ်န့ၣ် သုကဟဲဒုးဒီးပှၤမုၢ်ပှၢ်န့ၣ်, မ့မ့ၢ်ပှၤပိာ်မုၣ်ကဒဲကဒဲဟဲဒုးဒီး ဟဲစၢဝဲသ့, နကဒုးအပိၢ်စၢ်ယဲလဲၣ်. မ့ၢ်ပိာ်ခွါဟဲဒုးဒီးပှၤမုၢ်ပှၢ်သ့ၣ်ဟဲစၢဝဲန့ၣ်လီၤ. ပကဲထီၣ်ပှၤကညီန့ၣ် တလိၣ်ဘၣ်ပျံၤလီၤ ဘၣ်ပာ်ကဲလီၤသး. ပဟးစၢၤပှၤကညီ ပဟးတဲဆူးတဲဆါပှၤကညီ တဲအၢတဲသီပှၤကညီ ဟးစိာ်စွဲပှၤကညီ, တၢ်အိၣ်မူယဲန့ၣ် သုတၢ်အိၣ်မူယဲန့ၣ် ကလဲၤထီၣ်လဲၤထီန့ၣ်တဲတဂ့ၤ. သုတၢ်အိၣ်မူန့ၣ် နးန့ၢ်ဒံးထွံၣ်လၢပှၤဘုၣ်လီၤန့ၣ်. ပဟးကိးပှၤကညီလၢထွံၣ် ပှၤမိၢ်ပှၤပၢ်တကိးပှၤလၢထွံၣ်နီတဘျီ. သုဝဲသုတဘူၣ်ဒၣ်, သု Facebook သု Facebook အီၤဒီး သုတပာ်ဖျါသုမဲာ်သၣ်, သု Facebook အီၤဒီး သုဟးပာ်လီၤလၢတၢ်ဂီၤ, သု Facebook န့ၣ် က့ၤပာ်လီၤလၢထွံၣ်အဂီၤန့ၣ် ဘၣ်မနုၤအဃိလဲၣ် သုဟးမိာ်တၢ်ဒ်သိးဒီးထွံၣ်အဂီၤန့ၣ်လီၤ. ဒ်တဲန့ၣ် ဒ်ကိၢ်လိာ်ထီၣ် ဒ်တဲဒ်ကိၢ်လိာ်ထီၣ် ယကတၢ်ဆိၣ်ကလီၤဘၣ် တၢ်ဆိၣ်ဖးထီကလီၤဘၣ်, ဘၣ်ထံးသူၣ်ဘၣ်ထံးသးစဲးဖိ. ခဲနီၤ ပုၢ်သ့ၣ်ဝဲၢ်သ့ၣ်ကိးဂၤဒဲး, သုဟဲကွၢ်ဒီးဝဲဒၣ်, ယရိးထါမး.